ဆူနါစဲး မူဝါမီၤစိၤဆှၣ်သမါ အိၣ်လၢခီဖၢၣ်ခီချၢအံၤ ကိးဒံကိးဂၤဒဲးနီၤ, ယမ့ၢ်လိၣ်ဝါသးစဲးလၢဝိယိာ်နီၤ, မ့ၢ်နီၤမ့ၢ်အဲၣ်န့ၣ် ပယိၤန့ၣ် ဘၣ်ဒဲးစဲးကဲအီၣ်ဖျိဝံၡီဝံ ကဘၣ်အီၣ်ဃိအီၣ်ဖီၣ်ကဲယၤ ခါခံကလးခါ ဘၣ်စဲးခါ ဆဲးဒဲးဆယါသ့ၣ် ပထဲသးကဲအီၣ်, ဘၣ်ဒဲးစဲး လၢကဖျၢၣ် တွံဆၢသ့ၣ် ဒါသူသ့ၣ် ကဘၣ်မၤထွဲဒၣ်ယၤယုာ် မ့ၢ်မၤလၢလၢထံၣ်ခီဂၤ မနၢ်ဂၤ ပာ်ပီၣ်နံၤနီၤ ဘၣ်မၤလၢယၤ ဘၣ်ကမျၢၢ်သ့ၣ် မ့ၢ်အီၣ်ဆူၣ်အီၣ်ဘၣ် ကဘၣ်စံးစ့ၢ်လၢမ့ၢ်လၢမ့ၢ်ယၤဘၣ် ယိၤ ဒ်ထီၣ်မၤ ငြိမ်းချမ်းရေး ဒုး လၢပယီၤထံၣ်ခီ, ပဖျိထံၣ်ခီ အဲၣ်ဒိးမၤ ငြိမ်းချမ်းရေး ပယီၤထံၣ်ခီ, ဒီးသး နိုင်ငံရေး နိုင်ငံရေး ပြဿနာ မ့ၢ်နီၤ အယိၤမ့ၢ် ကဲအီၣ်သးမ့ၢ် စီးပွားရေး ပြဿနာအံၤ မ့ၢ်လိၣ်ဝဲဒၣ်န့ၣ် ကဲအီၣ်ကိၣ်ဒိၣ်နၤလၢအီၣ်နီၣ်ခဲဖးယါဘၣ် ဘ့ဖျၢၣ် တဝီမူစးပၢ်သးဘၣ်မၤထွဲပယါယါဘၣ် ဘၣ်ဒဲးစဲး တက့ၢ်တီခါ DKBA န့ၣ် အိၣ်န့ၣ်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  တဲစယါလၢထဲသ့နီၤ ဖဲလံ ဘ့စတဲ စတဲ စယါတမ့ၢ်ပထဲသုး ကဘၣ်အီၣ်ခိၣ်လၢဖသးလၢအဂ့ၤထဲလၢပူၤယါဘၣ် ယသ့ၣ်လိာ်အါအါဘၣ်ပသးန့ၣ် မူဝါမီၤစိၤဆှၣ်သမါကိးဒီးယၤ အီၣ်နီၣ်ခဲဖးယါ ဘၣ်စိသးဂၤမ့ၢ်ကညီ ဘၣ်စိသး ကဘၣ်ယူၤထွဲပျီထွဲဝဲဒၣ်ယါ ယမ့ၢ်ကဖျၢၣ်ဆှီ ဃဲနီၤနီၤ ယလိာ်သးအါအါဘၣ်ပသးနီၤ အီၣ်ဆိအီၣ်ချါကိးဂၤဒဲး အီၣ်နီၣ်ခဲဖးယါဘၣ်န့ၣ် ဃဲနီၤနီၤ အီၣ်ဆိအီၣ်ချါ မ့ၢ်နီၤ ပတီၢ်နီၣ်ဂံၢ်ဝဲအံၤ သးခုစံးဘျုးဘၣ် KBN နီၤ လၢဟံၣ်ယၤ တၢ်ခွဲးတၢ်ယာ်တၢ်ဆၢကတီၢ်လၢယကဘၣ်တဲလီၤတၢ်လၢ KBN တၢ်ဖံးတၢ်မၤတၢ်ရၢရၢပူၤ နာ်က့ယကတဲတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ်တၢ်စှၤဖျၢၣ်လီၤ. နာ်က့ယကွၢ်လၢမုၢ်မဆါတနံၤန့ၣ် ပဝဲပှၤကညီပှၤဟီၣ်ခိၣ်ဖိတဒူၣ်အံၤမး တၢ်ထံၣ်သ့ၣ်တဖၣ်န့ၣ် အိၣ်လၢယၤလဲလီၤမးနီၤ. အဃိန့ၣ် ပကွၢ်က့ၤဆၢကတီၢ်မုၢ်မဆါတနံၤန့ၣ် ပဒီပုၢ်ဝဲၢ် DKBA တဖုန့ၣ် အိၣ်န့ၣ်ထဲပှၤထံၣ်အဲၣ်ထံၣ်သီလီၤ. တအါတက့ၢ်ပှၤတဲအီၤလၢ အဝဲသ့ၣ်ပယီၤအိၣ်လၢအဖီလာ်, စီၤခါအိၣ်လၢအဖီလာ်, ဘၣ်ဆၣ်နာ်က့လၢတၢ်ထံၣ်တဂၤန့ၣ် မုၢ်မဆါတနံၤန့ၣ် ပပှၤကလုာ် KNU ခိၣ်နၢ်တနီၤနီၤ အဝဲသ့ၣ်န့ၣ် ပယီၤတၢ်ကူၣ်အၢကူၣ်သီထဲအံၤလံန့ၣ် တသ့ၣ်ညါလီၤအသးဘၣ်. မုၢ်တနံၤန့ၣ် အဝဲသ့ၣ်န့ၣ်ကထံၣ်က့ၤဝဲဒၣ် DKBA အဘျုးန့ၣ် ကဘၣ်အိၣ်ဝဲတမုၢ်တနံၤသပှၢ်ကတၢၢ်လီၤ. ဘၣ်မနုၤဃိလဲၣ် ပှၤသးပှၢ်တၢ်စံးတၢ်ကတိၤ အိၣ်ဝဲဒၣ်ခဲလၢာ်. မုၢ်တနံၤန့ၣ် ပှၤလၢကမၤန့ၢ်ကထံၣ်န့ၢ်ကခီန့ၣ် မ့ၢ်ဒၣ်ပှၤစှၤဂၤလီၤ. အဃိန့ၣ် ယဃ့ကညးလၢ ပခိၣ်ပနၢ်ဘၣ်ဃးလၢ KNU ခိၣ်နၢ်တနီၤနီၤ လၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ် သုတဘၣ်ဆိကမိၣ်လၢပယီၤန့ၣ် ကအဲၣ်သုထီဘိဘၣ်. သုပှၤကလုာ်သုခိၣ်သုနၢ်လၢပယီၤကူၣ်သံ မၤအၢမၤတရီမၤနးမၤဖှီၣ် လၢအပူၤကွံာ်သ့ၣ်တဖၣ်န့ၣ် သုကဆိကမိၣ်ဒီး ပဲာ်ထံနီၤဖးဂၤတက့ၢ်. ပပှၤကလုာ်ခိၣ်နၢ် KNU သ့ၣ်ဧၢ, မ့မ့ၢ်ပှၤလၢအဲၣ်အပှၤကလုာ်ဒီးမၤလၢအပှၤကလုာ်တီတီလိၤလိၤန့ၣ် ဖီၣ်လိာ်က့ၤသုစုဒီးပဒီပုၢ်ဝဲၢ် DKBA တဖုအံၤ, ဒီးမုၢ်မဆါတနံၤန့ၣ် သုပှၤကလုာ်န့ၣ် ရၤလီၤသးလၢဟီၣ်ခိၣ်ချၢဒီဘ့ၣ်လံ. သုတဘၣ်သးဆံးဒီးသးဟးဂီၤတဂ့ၤ. သုမ့ၢ်မၤကၢ်အံၤတခီန့ၣ် မုၢ်တနံၤန့ၣ် သုပှၤကညီအံၤန့ၣ် အကလီၤမၢ်သပှၢ်ကတၢၢ်လီၤ. ဘၣ်မနုၤဃိလဲၣ် ဒ်ယကဘၣ်တဲဒၣ်ဂ့ၢ်ဝဲအံၤန့ၣ်, သုခံအိၣ်ဖျါလီၤလံ, သုမၤတၢ်ကမၣ်ထဲလဲၣ်အဘၣ်ထဲလဲၣ်န့ၣ် ဟီၣ်ခိၣ်ချၢဒီဘ့ၣ်သ့ၣ်ညါဝဲလံ. ပပှၤကလုာ် KNU ခိၣ်နၢ် လၢအမၤသကိးဒီးပယီၤသ့ၣ်တဖၣ်သ့ၣ်ဧၢ, တၢ်ပီၢ်ယၢ်လၢသုဂီၢ်န့ၣ် တမ့ၢ်တၢ်သဲးခံဒံးဘၣ်. သုမ့ၢ်ပီၢ်ယၢ်လီၤသုသးလၢမုၢ်မဆါတနံၤန့ၣ်, သုကမ့ၢ်သုပှၤ သုမ့ၢ်ပှၤလၢသုမၤနၢၤဒံးတၢ်လီၤ. သုမ့ၢ်တပီၢ်ယၢ်လီၤဆိသုသးဒံးလၢၤဘၣ်န့ၣ်, မုၢ်တနံၤကမ့ၢ်တၢ်သဲးခံလၢသုဂီၢ်လီၤ. ပှၤသးပှၢ်တၢ်ကတိၤဒိဝဲဒၣ် ဘီၣ်သိၣ်န့ၣ်အီၣ်ထိးန့ၣ် ပှၤသ့ၣ်ညါလံ, ဘၣ်မနုၤဃိလၢပှၤတဂၢၢ်ထိးဖိလဲၣ်. မ့ၢ်သုဝဲသ့ၣ်တဖၣ်အံၤန့ၣ်, သုကမၢဘီၣ်သိၣ်အီၣ်လၢာ်သုပှၤကလုာ်လီၤဧါ. သုတဂၢၢ်သုပှၤကလုာ်ဘၣ်ဧါ. သုဆိကမိၣ်ထံဒီး ပဲာ်ထံနီၤဖးယတၢ်ကတိၤဝဲတက့ၢ်. ယပှၤကလုာ်ခိၣ်နၢ် စိဒူလၢမၤသကိးတၢ်ပယီၤသ့ၣ်တဖၣ်သ့ၣ်ဧၢ, သုမၤသကိးတၢ်ပယီၤ ဖဲသုအီၣ်ဘၣ်ပယီၤအကျိၣ်အစ့ဆၢကတီၢ်ခါန့ၣ်, သုသးပ့ၤနီၣ်သုပှၤကလုာ်လီၤ. မုၢ်တနံၤပယီၤကမၤဟးဂီၤသုန့ၣ် သုတဆိကမိၣ်လၢၤဘၣ်. အဃိန့ၣ် ယကွၢ်က့ၤပဒီပုၢ်ဝဲၢ် DKBA တဖုအံၤန့ၣ် သုမ့မ့ၢ်ပှၤလၢကဆၢထၢၣ်တီတီလိၤလၢပှၤကလုာ်န့ၣ်, ဖီၣ်လိာ်က့ၤစုဒီးသုဒီပုၢ်ဝဲၢ် DKBA တဖုချ့ချ့တက့ၢ်. သုမ့မ့ၢ်မၤကအံၤန့ၣ် ပဒီပုၢ်ဝဲၢ် DKBA တဖုန့ၣ် လၢအဂီၢ်န့ၣ် တၢ်ကီတၢ်ခဲကလူၤပိာ်ထွဲအီၤလီၤ. ပကွၢ်လီၤဒီးပဆိကမိၣ်ပသးကညီၤဒိၣ်မး, ဘၣ်ဆၣ်နာ်က့ပမၤစၢၤအီၤတၢ်တသ့တၢ်မံၤဘၣ်. သ့တၢ်တခီလၢပဃ့ဒၣ်တၢ်လၢကစၢ်ယွၤလီၤ. အဃိန့ၣ် ဒ်သိးလၢယတဲတ့ၢ်လီၤ ပခိၣ်ပနၢ် ပခိၣ်ပနၢ်လၢပတဲလီၤတၢ်သ့ၣ်တဖၣ်န့ၣ် နာ်က့ပတဲလၢတၢ်ဆိကမိၣ်တဂၤမး ပခိၣ်ပနၢ်အဝဲသ့ၣ်တဖၣ်န့ၣ် အဝဲ တမ့ၢ်လၢအတထံၣ်ကၠိလၢပှၤကလုာ်လၢၤဘၣ်. ဘၣ်မနုၤအဃိလဲၣ် အဝဲသ့ၣ်န့ၣ် သးပ့ၤနီၣ်က့ၤပှၤကလုာ်လၢာ်လံ, အီၣ်ဘၣ်ပယီၤကျိၣ်ပယီၤစ့, အီၣ်ဘၣ်ပယီၤစုလီၢ်ခီၣ်ခိၣ်, တမ့ၢ်လၢအကသ့ၣ်နီၣ်ဒီးပှၤကလုာ်လၢၤဘၣ်. မုၢ်တနံၤဘၣ် တုၤမ့ၢ်လၢအမ့ၢ်သ့ၣ်နီၣ်ဒီးပှၤကလုာ်အဂီၢ်န့ၣ် မ့ၢ်ဒၣ်တၢ်သဲးခံလၢအဂီၢ်လီၤ. အဃိန့ၣ် ယပှၤကလုာ်ခိၣ်နၢ် ခဲနံၤလၢအမၤသကိးတၢ်ပယီၤသ့ၣ်ဧၢ, ပီၢ်ယၢ်သုသးတက့ၢ်, ပီၢ်ယၢ်သုသးတက့ၢ်. လၢဆၢကတီၢ်ခဲအံၤ တၢ်စံးတၢ်ကတိၤသ့ၣ်တဖၣ် ယတမ့ၢ်ပှၤလၢအသ့ကစံးသ့ကတိၤဘၣ်. ယတမ့ၢ်ပှၤလၢအတၢ်ကူၣ်ဘၣ်ကူၣ်သ့ဒိၣ်ဘၣ်. ယမ့ၢ်ဒၣ်ပှၤပတီၢ်မုၣ်ဖိတဂၤလီၤ. ဒ်တဘျီခါယတၢ်တူၢ်ဘၣ် ဘၣ်ဃးလၢဒုၣ်ဒါပယီၤမၤနးမၤဖှီၣ်ယၤ, ဒီးမုၢ်မဆါတနံၤ ပဟဲတုၤလၢထံချၢကီၢ်ချၢ, ယတမ့ၢ်လၢယအဲၣ်ဒိးက့ၤလၢယထံကီၢ်ဘၣ်. ဘၣ်ဆၣ်နာ်က့န့ၣ် ယတဆၢမုၢ်လၢ်လၢယပှၤကလုာ်လၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ် ကဘၣ်တူၢ်ဘၣ်တၢ်ဒ်သိးတဘျီခါယတူၢ်ဘၣ်တဂ့ၤ. သုမ့မ့ၢ် သုကမ့မ့ၢ်ခိၣ်နၢ်လၢအဆၢထၢၣ်လၢအပှၤကလုာ် အပှၤကလုာ် တီတီလိၤလိၤန့ၣ် သုတဘၣ်ဒုးတူၢ်သုပှၤကလုာ် တၢ်ကီတၢ်ခဲလၢၤတဂ့ၤ. ဆၢထၢၣ်ဒီးမၤဂ့ၤတၢ်တပူၤဃီဒီးပဒီပုၢ်ဝဲၢ် DKBA လၢသုတၢ်အိၣ်မူလၢသုတၢ်သူၣ်တီသးလိၤတဘျီဃီန့ၣ်တက့ၢ်. ဒီးလၢဆၢကတီၢ်ဂီၤတီၢ်နၣ်ရံၣ်ဝဲအံၤ ယကတဲအါတၢ်ထဲလီၤ. ဒီးဆၢကတီၢ်မုၢ်အိၣ်လံလၢခံမး ယကတဲအါတၢ်တဘျီဒံး, တၢ်ဘျုးယွၤဆိၣ်ဂ့ၤဘၣ်ယပှၤကလုာ်ကိးဂၤဒဲးတက့ၢ်.